လၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, အဆိစံးဘျုးဘၣ်ယွၤလၢဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကသ့မၤလိသကိးမုၢ်နံၤတၢ်မၤလိအဃိန့ၣ်လီၤ. စံးဘျုးဘၣ်နသုကိးနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ်အဃိန့ၣ်လီၤ. တၢ်မၤလိတနွံညါအံၤ မ့ၢ်ဝဲဒၣ်တၢ်မၤလိခံ အခိၣ်တီန့ၣ်မ့ၢ်ဝဲ တၢ်တစိၢ်ဖိလၢကတုၤတၢ်ကတၢၢ်အဂီၢ်, တချုးလဲၤဒံးဆူညါဘၣ်န့ၣ် ပကဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ဟဲလၢနအိၣ်လီၤ. ပျၢ်ပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအလီၤပသူၣ်ပသးလၢနစုပူၤလီၤ. ပျဲလီၤဘၣ်နသးမုၢ်စီဆှံ ပလိၣ်ပသူၣ်ကံၢ်သးလဲပူၤ ဒုးနၢ်ပၢၢ်ဘၣ်နကလုၢ်ကထါလၢပမၤလိ တကးဒံးဘၣ် ဒ်သိးပကသ့ဆိမိၣ်ဆိလၢပတၢ်မူပူၤသ့အဂီၢ် မၤစၢၤဘၣ်ပှၤ, ဆိၣ်ဂ့ၤဘၣ်စ့ၢ်ကီး ပဝဲဒၣ်ကိးနီၢ်ဂၤဒဲး ဃုာ်ဒီးပှၤလၢလိၣ်ဘၣ်နတၢ်မၤစၢၤ ဘၣ်ခိၣ်ဘၣ်ချ့စ့ၢ်ကီးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢ လီၣ်ဖျါခိၣ် 14 အဆၢဖိ 14 ဒီး 15, ဒီးယထံၣ်တၢ်, ဒီးကွၢ်ကွၢ်, တၢ်အၢၣ်ဝါ, ဒီးပှၤဆ့ၣ်နီၤလၢတၢ်အၢၣ်န့ၣ် အလိၤလီၤဂာ်လၢပှၤကညီဖိခွါအိၣ်ဒီးခိၣ်သလုးထူလၢအခိၣ်, ဒီးထါဂဲၤလၢအကနၣ်အ့ၣ်တၢ်တဘ့ၣ်လၢအစုပူၤလီၤ. ဒီးကလူးအဂၤတဂၤဟဲထီၣ်လၢတၢ်လုၢ်ဟံၣ်ပူၤ, ဒီးကိးပသူထီၣ်လၢအကလုၢ်ဖးဒိၣ်ဆူပှၤလၢအဆ့ၣ်နီၤလၢတၢ်အၢၣ်အလိၤတဂၤန့ၣ်, မၢလီၤနထါဂဲၤ, ဒီးကူးတၢ်တက့ၢ်. အဂ့ၢ်ဒ်အံၤ, ကူးတၢ်အနၣ်ရံၣ်ဘၣ်လံ. အဂ့ၢ်ဒ်အံၤ, ဟီၣ်ခိၣ်အဘုဃ့ထီၣ်လံ. တၢ်တနွံညါအံၤန့ၣ် ပကမၤလိတၢ်ဂ့ၢ် အါတက့ၢ်လၢလီၣ်ဖျါခိၣ် 14 အကိပူၤန့ၣ်လီၤ. တၢ်မၤလိစးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, ယွၤန့ၣ် အတဲပလီၢ်ဝဲဒၣ်အပှၤဂီၢ်မုၢ်ထီဘိန့ၣ်လီၤ. တချုးလၢအမၤတၢ်တခါခါဘၣ်အခါန့ၣ်, ပမ့ၢ်ကွၢ်ဖဲ တၢမိၤၡ့ 6 ဆၢဖိ 7 န့ၣ် တချုးလၢထံလုၢ်ဘၢတၢ်ဘၣ်န့ၣ်, ယွၤဟ့ၣ်ပလီၢ်ဝဲဒၣ်ပှၤကညီဖိန့ၣ်လီၤ. ဒီးလၢ ဒၤနံးယ့လးခိၣ် 9 အဆၢဖိ 24 တုၤလၢ 27 န့ၣ်ဒီး ယွၤစ့ၢ်ကီးဟ့ၣ်ဝဲဒၣ်တၢ်ကစီၣ်လၢအဘၣ်ဃးဒီး ကစၢ်ယ့ၣ်ၡူးခရံာ်ခဲလၢာ်အိၣ်ဖျဲၣ်ထီၣ်လၢဟီၣ်ခိၣ်တဘ့ၣ်အံၤန့ၣ်လီၤ. ဒီးဒၤနံးယ့လးခိၣ် 7 ဆၢဖိ 9, 10, ဒီးဒၤနံးယ့လးခိၣ် 8 ဆၢဖိ 14 န့ၣ်, လံာ်စီဆှံတဲတၢ်ဂ့ၢ်ဘၣ်ဃးဒီး တၢ်စံၣ်ညီၣ်လၢတချုးလၢကစၢ်ယ့ၣ်ၡူးခရံာ်ဟဲလီၤဘၣ်အခါန့ၣ်လီၤ. ဒီးပမ့ၢ်ကွၢ်ဃီၤဖဲလီၣ်ဖျါခိၣ် 12 ဒီးလီၣ်ဖျါတုၤလၢ 14 န့ၣ်, လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်ကမၤအသးလၢတချုးလၢကစၢ်ယ့ၣ်ၡူးခရံာ်ဟဲလီၤဘၣ်အခါန့ၣ်လီၤ. လၢမုၢ်မဆါတနံၤညါအံၤန့ၣ် ပအိၣ်ဒီးတၢ်ကစီၣ်လၢ မုၢ်နံၤခံကတၢၢ်အဂီၢ်န့ၣ်လီၤ. အမ့ၢ်ဝဲဒၣ်ကလူးသၢဂၤတၢ်ကစီၣ်န့ၣ်လီၤ. ပမ့ၢ်ကွၢ်ဖဲလီၣ်ဖျါခိၣ် 14 အကိပူၤန့ၣ် အဆၢဖိ 1 တုၤလၢ 5 န့ၣ်, လၢမုၢ်နံၤခံကတၢၢ်န့ၣ် ပှၤလၢအအိၣ်တီအိၣ်လိၤဒီးယွၤန့ၣ်အိၣ် ဒီးပှၤတဖုအံၤန့ၣ် ပမ့ၢ်ကွၢ်ဖဲလီၣ်ဖျါခိၣ် 14 အဆၢဖိ 6 တုၤလၢ 13 န့ၣ် အအိၣ်ဝဲဒၣ်ဒီးတၢ်ကစီၣ်လီၤဆီန့ၣ်လီၤ. တၢ်ကစီၣ်လီၤဆီန့ၣ် အမ့ၢ်ဝဲဒၣ်ကလူးသၢဂၤတၢ်ကစီၣ်န့ၣ်လီၤ. ဒီးပမ့ၢ်ဆဲးကွၢ်ဒီးလၢလီၣ်ဖျါခိၣ် 14 အဆၢဖိ 14 တုၤလၢ 20 န့ၣ် တၢ်ကစီၣ်လၢပှၤလၢအိၣ်တီဒီးယွၤသ့ၣ်တဖၣ် ရၤလီၤဝဲသ့ၣ်တဖၣ်န့ၣ်န့ၣ် ပှၤလၢတဒိကနၣ်ဝဲဒၣ်တၢ်ကစီၣ်ဘၣ်တခါအံၤန့ၣ် ကဘၣ်ဝဲဒၣ်တၢ်စံၣ်ညီၣ်န့ၣ်လီၤ. မ့ၢ်လီၤ, ပကဘၣ်ဃုထၢယွၤ ဒီးအးလီၤပသူၣ်ပသးလၢအစုပူၤထီဘိန့ၣ်လီၤ. တၢ်ဆၢတဲာ်လၢပမၤလၢမုၢ်မဆါတနံၤညါအံၤန့ၣ် အကါဒိၣ်ဝဲဒၣ်လၢ တၢ်လၢပကသဂၢၢ်ဘၣ်လၢမုၢ်နံၤခံကတၢၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်ဆၢကတီၢ်လၢပကဘၣ်ကတဲာ်ကတီၤပသးန့ၣ် အရ့ဒိၣ်ဝဲမးန့ၣ်လီၤ. ဂ့ၤလံ, ခဲအံၤပကလဲၤဃီၤဆူမုၢ်ခီၣ်ထံးန့ၣ်တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်ဃုထၢလီၤထူလီၤယိာ်တဖၣ်. လီၣ်ဖျါခိၣ် 14 န့ၣ် အမ့ၢ်ဝဲဒၣ် တၢ်သးကညီၤတၢ်ကစီၣ်လၢ ပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. မုၢ်ကအိၣ်ဝဲဒၣ်တနံၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တၢ်တဃုထၢဘၣ်အဃိန့ၣ်ဒီး တၢ်စံၣ်ညီၣ်ကဘၣ်. မ့မ့ၢ်လၢပှၤလၢဃုထၢယွၤစ့ၢ်ကီး လၢအဝဲသ့ၣ်န့ၣ် အဂီၢ်န့ၣ်မ့ၢ်ဝဲဒၣ် တၢ်ဆၢကတီၢ်လၢအဂ့ၤန့ၣ်လီၤ. လၢတၢ်န့ၣ်အဃိန့ၣ် ပကထိၣ်သတြီၤလံာ်စီဆှံခံဆၢ, အခိၣ်တီကတၢၢ်တဆၢန့ၣ် ပကကွၢ်ဃီၤဖဲ မးသဲခိၣ် 24 ဆၢဖိ 14, ဒီးဘီမုၢ်အတၢ်သးခုကစီၣ်အံၤ ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ လၢတၢ်အုၣ်အသးလၢပှၤကလုာ်ခဲလၢာ်အဂီၢ်လီၤ. တုၤန့ၣ်တစုတၢ်အကတၢၢ်န့ၣ် ကဟဲဘၣ်ဝဲလီၤ. ပကထိၣ်သတြီၤလံာ်စီဆှံတဆၢအံၤဒီး လီၣ်ဖျါခိၣ် 14 ဆၢဖိ 6 န့ၣ်လီၤ. ဒီးယထံၣ်ကလူးအဂၤတဂၤယူၤလၢတၢ်ပာ်ဖီအိၣ်ဒီးတၢ်သးခုအကစီၣ်အထူအယိာ် ဒ်သိးအကစံၣ်တဲၤတဲလီၤ လၢပှၤအိၣ်လၢဟီၣ်ခိၣ်ချၢ ဒီးကယဲၢ်ပှၤကလုာ် ဒီးပှၤအဒူၣ် ဒီးပှၤကတိၤတၢ်အကျိၤ ဒီးပှၤဂီၢ်မုၢ်ခဲလၢာ်, ဒီးစံးဝဲလၢအကလုၢ်သီၣ်ဖးဒိၣ်, ပျံၤယွၤဒီးစံးထီၣ်ပတြၢၤအီၤတက့ၢ်. လံာ်စီဆှံခံဆၢအံၤန့ၣ် ကစၢ်ယ့ၣ်ၡူးခရံာ်တဲအပျဲၢ်အဘီၣ်လၢ မုၢ်နံၤခံကတၢၢ်န့ၣ် တၢ်ကဘၣ်မၤအသးလၢတၢ်သးခုကစီၣ်ကဘၣ်ဝးဟီၣ်ခိၣ်ချၢဒီဘ့ၣ်ညါလီၤ. ဒီးလၢလီၣ်ဖျါခိၣ် 14 ဆၢဖိ 6 န့ၣ် အလၢထီၣ်ပှဲၤထီၣ်ဝဲဒၣ်ဖဲန့ၣ်လီၤ. လၢလီၣ်ဖျါခိၣ် 22 အပူၤန့ၣ် ဘၣ်ဃးလၢကစၢ်ယ့ၣ်ၡူးခရံာ်ကဟဲလီၤလၢအဆိအချ့န့ၣ် ပာ်ဖျါထီၣ်ဝဲဒၣ်သၢဂီၤညါ. ဒီးပမ့ၢ်ကွၢ်ဖဲလီၣ်ဖျါခိၣ် 22 အဆၢဖိ 11 န့ၣ် ပှၤတတီတလိၤဘၣ်န့ၣ် ကအိၣ်ဒၣ်ဝဲလၢအတတီတလိၤဘၣ်တက့ၢ်. ဒီးပှၤလၢအအၢအသီန့ၣ် ကအိၣ်ဒၣ်ဝဲလၢအအၢအသီတက့ၢ်. ဒီးပှၤလၢအတီအလိၤန့ၣ် ကအိၣ်ဒၣ်ဝဲလၢအတီအလိၤန့ၣ်တက့ၢ်. ဒီးပှၤလၢအစီအဆှံန့ၣ် ကအိၣ်ဒၣ်ဝဲလၢအစီအဆှံတက့ၢ်. လီၣ်ဖျါ ပာ်ဖျါထီၣ်ဝဲဒၣ်လၢ ပှၤလၢအဃုထၢ စံးတၢ်န့ၣ် ခီဖျိလၢတၢ်စံၣ်ညီၣ်ဘၣ်လံအဃိန့ၣ်ဒီး အဝဲသ့ၣ်ဂ့ၤထီၣ်ဝဲဒၣ်တသ့ဘၣ်. ခီဖျိလၢတၢ်စံၣ်ညီၣ်ဘၣ်လံအဃိန့ၣ်ဒီး အဝဲသ့ၣ်အၢထီၣ်တသ့လၢၤဘၣ်. စံးတၢ်န့ၣ် တၢ်စံၣ်ညီၣ်ဝံၤဝဲအဃိန့ၣ်လီၤ. လံာ်လီၣ်ဖျါဆှၢပှၤဆူတၢ်လၤကပီၤအထီကတၢၢ်လၢပှၤကိးဂၤဒဲးအဂီၢ်, ဒ်သိးကဃုထၢကစၢ်ခရံာ်, မ့တမ့ၢ်ကထီဒါကစၢ်ခရံာ်အဂ့ၢ်န့ၣ်လီၤ. လၢပတၢ်အိၣ်မူအပူၤကိးနံၤဒဲးန့ၣ် ပဘၣ်ဃုထၢကစၢ်ယ့ၣ်ၡူးခရံာ်န့ၣ်လီၤ. ပကမၤထဲဒၣ်ပသး, ပကမၤတၢ်အၢတသီ, ပကမၤတၢ်လၢအထီဒါယွၤသ့ၣ်တဖၣ်, ဘၣ်ဆၣ်သနာ်က့လၢပသးပူၤကအိၣ်ဝဲဒၣ် အီ လၢမုၢ်နံၤခံကတၢၢ်မး ယကဃုထၢမၤကဒါက့ၤယွၤ. တၢ်လၢပတၢ်အိၣ်မူန့ၣ် အတလဲၤသးဒ်န့ၣ်ဘၣ်. တၢ်လၢပဃုထၢသ့ၣ်တဖၣ်အံၤန့ၣ် အါထီၣ်, ကဲထီၣ်ကလုာ်ဝဲဒၣ်ကလုာ်ကလုာ်, ဒ်သိးဒီး လၢမုၢ်နံၤခံကတၢၢ်န့ၣ် ပကဃုထၢကဒါယွၤအဂီၢ်န့ၣ် ကီဒိၣ်မးန့ၣ်လီၤ. လၢတၢ်န့ၣ်အဃိန့ၣ် အဆၢကတီၢ်ခဲအံၤန့ၣ် လၢတနံၤအံၤဒီးကိးနံၤဒဲးအကတီၢ်ပူၤန့ၣ် ပကဘၣ်ဃုထၢလၢ ကအိၣ်တီအိၣ်လီၤဒီးကစၢ်ယ့ၣ်ၡူးခရံာ် တိၢ်န့ၢ်အတၢ်မၤလိတဖၣ်န့ၣ်လီၤ. ပမ့ၢ်ကွၢ်ဖဲ 1 ယိၤဟၣ် ခိၣ် 5 ဆၢဖိ 3 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. Ellen White နာ်က့ကွဲးဝဲဒၣ်ဒ်လဲၣ်ဃီလဲၣ်န့ၣ်, ကစၢ်ခရံာ်တဆီလဲအတၢ်ဟဲက့ၤလီၤအက့ၢ်အဂီၤဘၣ်. တၢ်လဲလိာ်သးကဘၣ်မၤအသးခဲအံၤန့ၣ်လီၤ. ပတၢ်အိၣ်မူကိးနံၤဒဲးအတီၢ်ပူၤအံၤ ဆၢတဲာ်ပတၢ်လဲၤအကတၢၢ် အဂ့ၢ်အကျိၤန့ၣ်လီၤ. တၢ်လၢပဃုထၢမုၢ်မဆါတနံၤညါအံၤန့ၣ် ကဆၢတဲာ်ဝဲဒၣ် လၢမုၢ်နံၤခံကတၢၢ်တၢ်အိၣ်သးန့ၣ်လီၤ. ဖဲအံၤတၢ်သံကွၢ်အိၣ်ဝဲဒၣ်သၢပတီၢ်, စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကစၢ်ယွၤကမၤဂ့ၤပသကဲးပဝးအက့ၢ်အဂီၤန့ၣ်ဒ်လဲၣ်. ခံခါတခါန့ၣ် ပကဘၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်အပူၤအံၤလၢကျဲဒ်လဲၣ်ဃီလဲၣ်. သၢခါတခါန့ၣ် ဒ်သိးသးစီဆှံကလဲလိာ်က့ၤပှၤလၢကလီၤဂာ်ဒီးကစၢ်ခရံာ်အဂီၢ် ပဘၣ်မၤမနုၤတမံၤလဲၣ်. တၢ်သံကွၢ်သၢဖျၢၣ်န့ၣ်လီၤ. ဒီးယအဲၣ်ဒိးစံးယဲလၢတၢ်သံကွၢ်လၢအဂၤတဖျၢၣ်အံၤန့ၣ် ပကဘၣ်ဃုထၢကစၢ်ယ့ၣ်ၡူးခရံာ်အခါဖဲလဲၣ်. တၢ်စံးဆၢကမ့ၢ်ဝဲဒၣ်ခဲခဲအံၤလီၤ. ပမ့ၢ်ဃုထၢခဲခဲအံၤမးန့ၣ်ဒီး ယွၤကမၤစၢၤပှၤ ပက့ၢ်အဂီၤကလီၤဂာ်ဒီးအီၤ, ဒီးပကဒိၣ်ထီၣ်လၢတၢ်ဘျုးတၢ်ဖှိၣ်အပူၤ, ဒီးသးစီဆှံကမၤစၢၤပှၤ ဒ်သိးဒီး ပကအိၣ်မူမၤလၤကပီၤအီၤန့ၣ်လီၤ. ကဲ ဂ့ၤလံ ခဲအံၤပကစးလၢတၢ်မၤလိအသီတနံၤကဒီး တၢ်မၤလိမုၢ်ခံနံၤနီၤ, တၢ်မၤလိမ့ၢ်ဝဲဒၣ် ဘၣ်ဃးဒီး ကစၢ်ယွၤအဖိခွါဟဲက့ၤကဒါက့ၤ. ဖဲအံၤန့ၣ် လံာ်စီဆှံပထံၣ်န့ၢ်အီၤဖဲ လံာ်လီၣ်ဖျါခိၣ် 14 ဆၢဖိ 14 န့ၣ် ဖဲန့ၣ် စီၤယိၤဟၣ်တၢ်ထံၣ်န့ၣ် စီၤယိၤဟၣ်တဲဝဲဒ်လဲၣ်န့ၣ်လီၤ. ဒီးယထံၣ်တၢ်, ဒီးကွၢ်ကွၢ်, တၢ်အၢၣ်ဝါဒီးပှၤဆ့ၣ်နီၤလၢတၢ်အၢၣ်န့ၢ်အလိၤလီၤဂာ်လၢပှၤကညီအဖိခွါ အအိၣ်ဒီးခိၣ်သလုးထူလၢအခိၣ်, ဒီးထးဂဲၤလၢကနၣ်အ့တဘ့ၣ်လၢအစုပူၤလီၤ. ဖဲအံၤန့ၣ် စီၤယိၤဟၣ်တဲဝဲဒ်လဲၣ်, သးထံၣ်ဝဲဒၣ် ပှၤဆ့ၣ်နီၤဝဲလၢတၢ်အၢၣ်အဖီခိၣ် ဒီးလီၤဂာ်လၢပှၤကညီအဖိခွါ, ဒီးတၢ်ကတိၤဝဲလၢစီၤယိၤဟၣ်သူဝဲဒၣ်ပှၤကညီအဖိခွါန့ၣ် ဒိလီၤဝဲမတၤတဂၤလဲၣ်. ဘၣ်မနုၤအဃိ လံာ်စီဆှံဘၣ်သူဝဲဒၣ်လၢတၢ်ကတိၤလၢပှၤကညီအဖိခွါလဲၣ်. ဖဲပကကွၢ်ဖဲ ကစၢ်ခရံာ်နီၢ်ကစၢ်ဒၣ်ဝဲကိးလီၤသးလၢပှၤကညီအဖိခွါဖဲန့ၣ် 82 ဘျီခါနီၤ. ဘၣ်မနုၤအဃိလဲၣ် မ့ၢ်ကွၢ်လၢလံာ်တၢ်သးခုကစီၣ်ပူၤဒီး လံာ်မးသဲ မၢ်ကူး လူၤကၣ် ယိၤဟၣ်အပူၤန့ၣ် ထံၣ်ဖဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒိလီၤသးလၢပှၤကညီအဖိခွါဖဲန့ၣ် အိၣ် 82 ဘျီဖဲန့ၣ်. ဘၣ်မနုၤအဃိလၢအဘၣ်ကိးလီၤသးလၢပှၤကညီအဖိခွါလဲၣ်. ဘၣ်မနုၤအဃိတကိးလီၤသးလၢယွၤဘၣ်လဲၣ်. ဘၣ်မနုၤအဃိတကိးလီၤသးလၢ တၢ်အဂုၤအဂၤသ့ၣ်တဖၣ်ဘၣ်လဲၣ်. ပသ့ၣ်ညါထီၣ်ကစၢ်ခရံာ်န့ၣ် ကိးလီၤသးအိၣ်မ့ၢ်မ့ၢ်လီၤ. နာ်က့သ့ၣ်န့ၣ် 82 ဘျီန့ၣ် အဝဲကိးလီၤသးလၢပှၤကညီအဖိခွါ လၢဘၣ်တၢ်ဒုးသ့ၣ်ညါဝဲဒၣ်နၤယၤပှၤလၢ တဘျီန့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤကညီအဖိခွါ အိၣ်ဖျဲၣ်ထီၣ်ဒ်သိးနၤယၤပှၤ, ဒိၣ်ထီၣ်ဒ်သိးနၤယၤပှၤ, ဒီးတူၢ်ဘၣ်တၢ်ဒ်သိးနၤယၤပှၤ, လဲၤဘၣ်တၢ်ဒ်သိးနၤယၤပှၤ, ဘၣ်တၢ်လ့ပစီဒ်သိးနၤယၤပှၤ, ဒီးကစၢ်ဒၣ်ဝဲန့ၣ် ဘၣ်တၢ်မၤနးမၤဖှီၣ်, ဘၣ်တၢ်မၤတရီတပါ, ဘၣ်တၢ်တူၢ်ဘၣ်တၢ်မဲာ်ဆှး, ဘၣ်တၢ်မၤသံအီၤ, ဒီးတူၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်ဒ်သိးဒီး ပှၤကညီတူၢ်ဘၣ်ဝဲ, လဲၤခီဖျိဝဲတၢ်လ့ပစီသ့ၣ်တဖၣ်ဒ်သိးပှၤကညီသ့ၣ်တဖၣ်လဲၤခီဖျိဘၣ်ဝဲအသိး, အဃိန့ၣ် အဝဲကိးသးလၢပှၤကညီဖိခွါ ဘၣ်တၢ်ဒုးသ့ၣ်ညါဝဲဒၣ်နၤယၤပှၤလၢ ဒ်သိးပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်န့ၣ် ပကလဲၤခီဖျိမတၤမတၤလဲၣ်န့ၣ် အဝဲလဲၤခီဖျိဘၣ်စ့ၢ်ကီးလီၤ. အဝဲတၢ်တူၢ်ဘၣ်အိၣ်စ့ၢ်ကီးလီၤ. အဃိန့ၣ် အဝဲဘၣ်တၢ်ဒုးသ့ၣ်ညါပှၤလၢ ပမ့ၢ်လိၣ်ဘၣ်တၢ်မၤစၢၤ ဖဲပသးလီၤဘှံးလီၤဘှါ ဖဲပတၢ်ပဂံၢ်စၢ်ဘါစၢ်အဆၢကတီၢ်န့ၣ် အဝဲမၤစၢၤပှၤသ့. ဘၣ်မနုၤအဃိလဲၣ်န့ၣ် အတၢ်အိၣ်မူပူၤန့ၣ် အလဲၤခီဖျိဝဲဒ်သိးနၤယၤပှၤတကးဒံးဘၣ်န့ၣ် အဝဲမၤနၢၤဝဲဒၣ်တၢ်လ့ပစီသ့ၣ်တဖၣ်, အဝဲတလီၤဃံၤနီတဘျီဘၣ်, ဒီးအတၢ်ဒဲးဘးတအိၣ်ဘၣ်န့ၣ် စံးဝဲဒၣ်. အဃိန့ၣ် မ့ၢ်ကွၢ်ဖဲအံၤနီၤ ကစၢ်ခရံာ်နီၢ်ကစၢ်ဒၣ်ဝဲဒၣ် မ့ၢ်ပှၤတဂၤလၢဟဲအိၣ်လၢပကျါ, ဒီးအဝဲက့ၤထီၣ်န့ၣ်ဒီး အတၢ်မၢဖိသ့ၣ်တဖၣ်ထံၣ်ဝဲဒၣ်စ့ၢ်ကီးလီၤ. အဝဲဒ်အက့ၤထီၣ်အသိးန့ၣ် အဝဲကဟဲလီၤဝဲဒ်န့ၣ်လီၤ အဝဲတဲဝဲဒၣ်. မ့ၢ်ကွၢ်လံာ်မၤတၢ်ဝဲဖဲန့ၣ်, ဒီးအဃိန့ၣ် အဝဲကိးလီၤသးလၢ အဝဲ ဖဲလံာ်လီၣ်ဖျါတဲဝဲဒၣ်လၢ ထံၣ်ဝဲလၢတၢ်အၢၣ်လိၤလီၤဂာ်ဒီးပှၤကညီဖိခွါ အိၣ်ဒီးခိၣ်သလုးထူဒီးထးဂဲၤ လၢကဟဲက့ၤလီၤဒီး စံၣ်ညီၣ်တၢ်အသိးန့ၣ် ကဲဝဲဒၣ်ပှၤကညီဖိခွါတဂၤအံၤလီၤ. ယ့ၣ်ၡူးခရံာ်လၢကစၢ်တဂၤလၢဟဲဒိၣ်လၢပကျါ အိၣ်ဝဲလၢဟီၣ်ခိၣ်လိၤ, ဒီးဒ်မ့ၢ်ဝဲဒၣ် ပှၤတဂၤလၢဒိၣ်လၢပသိးပကျါအသိး ကဲဝဲဒၣ်ပပုၢ်ဝဲၢ်တဂၤအသိးဒီး အဝဲသ့ၣ်ညါပတၢ်တူၢ်ဘၣ်, အဝဲသ့ၣ်ညါပတၢ်လဲၤခီဖျိ, ဒီးအဝဲမၤစၢၤပှၤသ့လီၤ. ကဲန့ၢ်ဝဲ က ကဲထီၣ်န့ၢ်ဝဲဒၣ်နၤယၤပှၤ တၢ်ဟ့ၣ်ဂံၢ်ဟ့ၣ်ဘါဖးဒိၣ်တခါလၢပတၢ်အိၣ်မူပူၤလီၤ. အါစုအါဘျီန့ၣ် ပကလဲၤခီဖျိဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်, တၢ်သူၣ်ဟးဂီၤသးဟးဂီၤသ့ၣ်တဖၣ်, တၢ်လ့ပစီလၢပတူၢ်တန့ၢ်, ပကွၢ်ဆၢၣ်မဲာ်တန့ၢ်ဘၣ်သ့ၣ်တဖၣ်ကအိၣ်ဒၣ်လီၤ. ဒီးအဝဲမၤစၢၤပှၤသ့လီၤ. ဒီးဒ်သိးအဝဲလဲၤခီဖျိဘၣ်အဝဲမၤနၢၤတ့ၢ်ဝဲအသိးဒီး အဝဲကဟ့ၣ်ပှၤတၢ်ဂံၢ်တၢ်ဘါ ကဟ့ၣ်ပှၤတၢ်စိကမီၤဒ်သိးဒီးလၢ ပကမၤနၢၤဝဲဒၣ်သ့စ့ၢ်ကီးလီၤ. အဃိပကကိးထီၣ် ပကဒိးသန့ၤအီၤဒီး မ့ၢ်ကွၢ်လၢလံာ်မးသဲအဆၢ 16:27, လံာ်မးသဲအဆၢ 24, လံာ်မးသဲအဆၢ 25, 31, 32 အပူၤန့ၣ် ဖဲန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ လံာ်တၢ်မၢဖိသ့ၣ်တဖၣ်ကွဲးဝဲဒၣ်ဘၣ်ဃးဒီးကစၢ်ခရံာ်နီၢ်ကစၢ်ဝဲန့ၣ် ကစၢ်ခရံာ်နီၢ်ကစၢ်ကဟဲက့ၤလီၤဒီးအကလူးသ့ၣ်တဖၣ် ဘၣ်တၢ်ဒိလီၤအီၤလၢပှၤကညီဖိခွါစ့ၢ်ကီးလီၤ. ဘၣ်တၢ်ကိးလၢပှၤကညီဖိခွါစ့ၢ်ကီးလီၤ. ကဟဲက့ၤလီၤကလူးသ့ၣ်တဖၣ် ဒီးတကးဒံးဘၣ်ကဟဲဒီးကနီၤဖးသိဒီးမဲာ်တဲးလဲးဖဲန့ၣ် ခီပညီန့ၣ် ကဟဲဒီးကစံၣ်ညီၣ်ဝဲဒၣ် ပှၤဂ့ၤဒီးပှၤတဂ့ၤ ခီပညီန့ၣ် တမ့ၢ်လၢကဟဲဒီးကဘၣ်သးမၤဟးဂီၤပှၤတမ့ၢ်ဘၣ်. တမ့ၢ်လၢကမ့ၢ်လၢကဟဲဒီးဘၣ်သးစံၣ်ညီၣ်အၢသီပှၤတမ့ၢ်ဘၣ်. ကဟဲဒီးကဟဲကကိးက့ၤပှၤလီၤ. စီၤတဲဝဲဒၣ် ဘၣ်သးဟဲကိးက့ၤပှၤဒ်သိးပကအိၣ်ဒီးအီၤလီၤထူလီၤယိာ်လီၤ. သနာ်က့ဟီန့ၣ် အဝဲဘၣ်သးဟဲစံၣ်ညီၣ်ဝဲဒၣ် ကလူးမုၣ်ကီၤလံၢ်, ကလူးလၢအအၢသ့ၣ်တဖၣ်ဒီးမုၣ်ကီၤလံၢ်နီၢ်ကစၢ်ဝဲဒၣ်လီၤ. ဒီးကစၢ်ယွၤဟ့ၣ်ပှၤတၢ်ဃုထၢစ့ၢ်ကီးလီၤ. ပမ့ၢ်တဘၣ်သးပိာ်အခံဘၣ်, ပမ့ၢ်တဘၣ်သးဟဲက့ၤအိၣ်ဒီးအီၤဘၣ်, ပမ့ၢ်တဘၣ်သးသ့ၣ်ညါအီၤဘၣ်, ပမ့ၢ်တဘၣ်သးဒိးသန့ၤအသးဒီးအီၤ, ပမ့ၢ်တဘၣ်သးလဲၤဃုာ်တၢ်ဒီးအီၤဘၣ်ဒီး ပကပာ်ဝဲဒၣ်လၢကလူးသ့ၣ်တဖၣ်အကျါ, လၢကလူးလၢတဂ့ၤဘၣ်သ့ၣ်တဖၣ်အကျါ, လၢမုၣ်ကီၤလံၢ်အကျါလီၤ. ဒီးအဝဲတဘၣ်သးဝဲဒ်န့ၣ်ဘၣ်, အဝဲဘၣ်သးလၢနၤဒီးယၤ ပကဟဲက့ၤအိၣ်ဒီးအီၤလီၤ. လံာ်စီဆှံတဲဝဲဒၣ်ဖဲန့ၣ် အဝဲဘၣ်သးဟ့ၣ်ဝဲဒၣ် တၢ်ဆၢတဲာ်အလီၢ်ခံကတၢၢ်ဖဲန့ၣ်လီၤ. ဒီးဒ်သိးဒီးအစုလိၤ အိၣ်ဒီးထးဂဲၤလၢကဟဲက့ၤကိးက့ၤဘုအသိးန့ၣ် အဝဲဘၣ်သးဟဲက့ၤကိးက့ၤနၤယၤပှၤ, ဒီးလၢတၢ်တဂ့ၤတဘၣ်သ့ၣ်တဖၣ်န့ၣ် အဝဲကမၤဟးဂီၤက့ၤဝဲအသိးဒီး ပကဃ့လၢကစၢ်ယွၤကမၤစၢၤပှၤဒ်သိး ပကအိၣ်မူတီလိၤလိၤလၢအဂီၢ်, ဒီးပကဃ့လၢကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါဒ်သိး ပကလဲၤတၢ်ဒီးကိးနံၤဒဲး တီတီလိၤလၢပတၢ်အိၣ်မူပူၤ. အဂ့ၢ်လဲၣ် ပဘၣ်သးအိၣ်ဒီးအီၤလီၤ. အဝဲဘၣ်သးလၢပကအိၣ်ဒီးစ့ၢ်ကီးလီၤ. ဒီးမုၢ်တနံၤဖဲကဟဲက့ၤလီၤန့ၣ် ပသ့ၣ်ညါလၢ ကမ့ၢ်ဝဲဒၣ်တၢ်ဆၢတဲာ်အလီၢ်ခံကတၢၢ်လၢနၤဒီးယၤအဂီၢ်စ့ၢ်ကီးလီၤ. အဃိပကမၤဂ့ၤထီၣ်က့ၤပတၢ်အိၣ်မူဒီး ပကရ့တၢ်ဒီးကိးနံၤဒဲးတက့ၢ်. တၢ်ဘျုး. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် မူခိၣ်အတၢ်စံၣ်ညီၣ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်နီၤလၢ ဒၤနံးယ့လးအခိၣ် 7 ဆၢဖိ 13. လံာ်စီဆှံတဆၢအံၤ တဲဘၣ်ဃးဝဲဒၣ်ဒီး စီၤဒၤနံးယ့လးအတၢ်ထံၣ်လၢညါခီန့ၣ်လီၤ. ဝံဒၤနံးယ့လးအခိၣ် 7 ဆၢဖိ 13, ဒီးယကွၢ်ဒံးတၢ်လၢတၢ်ထံၣ်တၢ်လၢညါခီ လၢမုၢ်နၤဖၢမုၢ်ဒီး ကွၢ်ကွၢ်, တၢ်မၤအသးဒ်ပှၤကညီဖိခွါတဂၤအသိးန့ၣ် ဟဲဝဲဒီးမူခိၣ်အတၢ်အၢၣ်, ဒီးသုးဘူးအသးဆူတၢ်အိၣ်လၢကစၢၤကစၢၤလၢပျၢၤလံၤလံၤတဂၤအအိၣ်, ဒီးတၢ်ဆှၢထီၣ်အီၤဘူးဒီးအမဲာ်ညါလီၤ. ပမ့ၢ်ဖးဝဲဒၣ် လီၣ်ဖျါခိၣ် 14 ဆၢဖိ 14 န့ၣ် ပကထံၣ်ဘၣ်စ့ၢ်ကီးဝဲဒၣ် စီၤယိၤဟၣ်တၢ်ထံၣ်လၢညါခီလီၤ. စီၤယိၤဟၣ်ထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဆ့ၣ်နီၤဝဲဒၣ်လၢ တၢ်အၢၣ်ဝါအလိၤ အိၣ်ဃုာ်ဝဲဒၣ်ဒီး ထါဂဲၤအကနၣ်အ့ၣ်တဘ့ၣ်လၢအစုပူၤန့ၣ်လီၤ. ဒၤနံးယ့လးအခိၣ် 7 ဆၢဖိ 13 လဲၤသဃဲၤလိာ်အသးဒီး လီၣ်ဖျါခိၣ် 14 ဆၢဖိ 14 န့ၣ်လီၤ. လံာ်စီဆှံခံဆၢအံၤ တဲဘၣ်ဃးဝဲဒၣ်ဒီး ယွၤတၢ်စံၣ်ညီၣ်တချုးဒံးလၢကစၢ်ယ့ၣ်ၡူးခရံာ်ဟဲက့ၤခံဘျီတဘျီဒံးဘၣ်န့ၣ်လီၤ. အဆၢကတီၢ်ခဲအံၤ ကစၢ်ယ့ၣ်ၡူးခရံာ်အိၣ်ဝဲဒၣ်လၢ မူခိၣ်အတၢ်လုၢ်ဟံၣ်အပူၤ, လၢတၢ်လီၢ်စီဆှံကတၢၢ်အပူၤ, ဒ်ပှၤလုၢ်တၢ်အခိၣ်ဖးဒိၣ်တဂၤအသိး, ဃ့သကွံၢ်ကညးလၢ နၤယၤပဝဲဒၣ်ကိးဂၤဒဲးအဂီၢ်လီၤ. အဆၢကတီၢ်ခဲအံၤ ပကဘၣ်သ့ၣ်ညါလၢ တၢ်စံၣ်ညီၣ်န့ၣ် စးထီၣ်အသးလၢမူခိၣ်လံန့ၣ်လီၤ. ကစၢ်ယွၤအဲၣ်ဒိးနၤယၤပဝဲဒၣ်ကိးဂၤဒဲး လၢပကဆၢတဲာ်လီၤပသးလၢပတၢ်ဃုထၢအပူၤလီၤ. ပကဆၢတဲာ်လၢပကဃုထၢကစၢ်ယွၤ, ပကအိၣ်မူဒ်တၢ်ဘၣ်ကစၢ်ယွၤအသး, ဒီးပကလဲၤဒ်တၢ်ဘၣ်ကစၢ်ယွၤအသး မ့တမ့ၢ်ဘၣ်တခီ ပကဃုထၢလၢ ပကထီဒါကစၢ်ယွၤ. ကစၢ်ယ့ၣ်ၡူးခရံာ်မ့ၢ်ဟးထီၣ်ကွံာ်ဝဲဒၣ်လၢ မူခိၣ်အတၢ်လုၢ်ဟံၣ်အပူၤအခါန့ၣ် ပကဘၣ်သ့ၣ်ညါလၢ တၢ်သးကညီၤအပဲတြီန့ၣ် ပံးဝဲဒၣ်လံ, ဒီးတၢ်စံၣ်ညီၣ်န့ၣ် ဝံၤဝဲဒၣ်လံန့ၣ်လီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်မ့ၢ်ဟးထီၣ်ကွံာ်ဝဲဒၣ်လၢ မူခိၣ်အတၢ်လုၢ်ဟံၣ်အပူၤအခါန့ၣ် တၢ်ဆၢတဲာ်ဝဲဒၣ် ပှၤတီပှၤလိၤဒီးပှၤတတီတလိၤဘၣ်န့ၣ် ဝံၤဒၣ်လံ. တၢ်ဆၢတဲာ်ဝဲဒၣ် ပှၤလၢကဒိးန့ၢ်ဘၣ်ဝဲဒၣ် တၢ်မူအထူအယိာ်, ဒီးပှၤလၢအကဒိးန့ၢ်ဘၣ်ဝဲဒၣ်တၢ်သံလီၤထူလီၤယိာ်န့ၣ် ဝံၤဝဲဒၣ်လံန့ၣ်လီၤ. တၢ်စံၣ်ညီၣ်လၢမူခိၣ်မ့ၢ်ဝံၤလီၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤ ဃုထၢက့ၤဝဲဒၣ် ပှၤတီပှၤလိၤ, ဒီးကဟ့ၣ်လီၤဝဲဒၣ်နၤယၤပဝဲဒၣ်ကိးဂၤဒဲး အဘူးအလဲတဂၤစုာ်စုာ် ဒ်ပမၤတၢ်အသိးန့ၣ်လီၤ. ဒီးလၢလီၢ်ခံကတၢၢ်ယအဲၣ်ဒိးဖးဝဲဒၣ်လီၣ်ဖျါခိၣ် 22 ဆၢဖိ 12, လီၣ်ဖျါခိၣ် 22 ဆၢဖိ 12 တဲဘၣ်ပှၤဒ်အံၤ, ကွၢ်ကွၢ်, ယဟဲချ့ချ့လီၤ. ဒီးယတၢ်အဘူးအလဲအိၣ်ဒီးယၤ ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. တၢ်ဘျုးဒိၣ်မးလီၤ. ခဲခဲ ပကစးလဲၤလၢတၢ်မၤလိအသီတနံၤဒီးနီၤ, တၢ်မၤလိမုၢ်လွံၢ်နံၤနီၤ, တၢ်မၤလိမုၢ်လွံၢ်နံၤ ခိၣ်တီန့ၣ်နီၤ, ပှၤလၢအမၤနၢၤတၢ်အခိၣ်သလုးနီၤ, ပှၤလၢအမၤနၢၤတၢ်အခိၣ်သလုး. ဒီးဖဲအံၤန့ၣ် လံာ်စီဆှံလၢပဖးတ့ၢ်ဖဲငၢန့ၣ်နီၤ, ဘၣ်ဃးဝဲဒၣ်ဒီး လံာ်လီၣ်ဖျါခိၣ် 14 ဆၢဖိ 14, 15, ဆၢဖိ 14 လီၤဆီဒၣ်ဖဲန့ၣ် ပထံၣ်ဘၣ်လၢနီၤ, ပှၤကညီဖိခွါနီၤ, လိၤလီၤဝဲကစၢ်ခရံာ်နီၢ်ကစၢ်ဒၣ်ဝဲလၢအအိၣ်ဒီးနီၤ ခိၣ်သလုးထူလၢအခိၣ်, ခိၣ်သလုးထူလၢအခိၣ်န့ၣ်ဒိလီၤဝဲဒၣ်နီၤ လၢလံာ်ဟ့ၣ်လ့ၣ်ကျိာ်ကွဲးက့ၤကွဲးကျိာ်ဝဲဒၣ်လၢနီၤ, ကလၤဝါကိးဝဲဒၣ်လၢ Stephanos နီၤ, ဘၣ်ဃးဒီး ခိၣ်သလုးထူလၢတၢ်မၤနၢၤအဂီၢ်, အခီပညီန့ၣ် တၢ်မၤနၢၤအခိၣ်သလုး, တမ့ၢ်ခိၣ်သလုးကလီကလးဘၣ်နီၤ, ပတၢ်မၤနၢၤလၢခိၣ်သလုးဒီးဒိလီၤဝဲဒၣ်ဖဲအဆၢကတီၢ်ဝဲန့ၣ်နီၤ, ပှၤဒိလီၤလၢပှၤဂဲၤလိာ်ကွဲဖိသ့ၣ်တဖၣ်န့ၣ် မ့ၢ်န့ၢ်တၢ်မၤနၢၤပှၤဟ့ၣ်ဝဲသ့ၣ် ဒီးခိၣ်သလုးအသိးန့ၣ်နီၤ, ကစၢ်ခရံာ်နီၢ်ကစၢ်ဝဲစ့ၢ်ကီးန့ၣ် ဒိးန့ၢ်ဝဲဒၣ်ခိၣ်သလုးထူ, ဒီး ဘၣ်တၢ်ဒိလီၤအီၤလၢ ပၢဝဲဒၣ်လၢအမၤနၢၤဝဲဒၣ်, ဒီးအမၤနၢၤဝဲတၢ်သံ ဒီးအမၤနၢၤတၢ်လ့ပစီ ဒီးအမၤနၢၤမုၣ်ကီၤလံၢ်ဒီးတကးဒံးဘၣ်န့ၣ် ကဲဝဲဒၣ်စီၤပၤတဖၣ်စီၤပၤ. ဘၣ်မနုၤဃိလဲၣ်တဘျီန့ၣ်နီၤ, အဝဲဘၣ်ဖျီၣ်ဝဲခိၣ်သလုးလၢတၢ်စုၣ်, ပှဲၤဒီးတၢ်မဲာ်ဆှး, ဘၣ်တၢ်မၤတရီတပါအီၤ, ဘၣ်တၢ်မၤအၢမၤသီ, ဘၣ်တၢ်တီၢ်အီၤ, ဘၣ်တၢ် ဒုၣ်ဒွဲၣ်စံးအၢစံးသီ, ဒီးအဝဲတူၢ်ဝဲသ့ၣ်တဖၣ်န့ၣ် နးဒိၣ်မး, အါဒိၣ်မး, ဒီးတကးဒံးဘၣ်ဘၣ်တၢ်ပျၢ်ထီ, ဘၣ်သံကွံာ်ဝဲဒၣ်လၢနၤယၤပှၤအဂီၢ်. ဖဲန့ၣ်အခါန့ၣ် ဘၣ်ကျၢၢ်ဝဲဒၣ်ဒီး ခိၣ်သလုးလၢမ့ၢ်ဝဲတၢ်စုၣ်လီၤ, လၢတၢ်ဆူးတၢ်ဆါလၢတၢ်လီၤမဲာ်ဆှးတခါလီၤ. သနာ်က့မုၢ်တနံၤလံာ်စီဆှံတဲဝဲဒၣ်နီၤ ကဟဲက့ၤဝဲဒၣ်ဒီးခိၣ်သလုးလၢ မ့ၢ်ဝဲဒၣ်ခိၣ်သလုးလၢတၢ်မၤနၢၤခိၣ်သလုး, တၢ်မၤနၢၤခိၣ်သလုးလၢထူဖဲန့ၣ်နီၤ ကဟဲက့ၤဝဲ, ဒီးတကးဒံးဘၣ်ကဟဲက့ၤဒီး ကကိးက့ၤဝဲဒၣ်ဘုသ့ၣ်တဖၣ်, ဒီးကစံၣ်ညီၣ်ဝဲဒၣ် ဟီၣ်ခိၣ်တဘ့ၣ်စ့ၢ်ကီးလီၤ. ဒီးအဃိနီၤ ပသ့ၣ်ညါဖဲအံၤနီၤ, ကစၢ်ခရံာ်နီၢ်ကစၢ်ဒၣ်ဝဲဒၣ်နီၤ, မၤနၢၤဝဲဒၣ်တၢ်လ့ပစီ, ကစၢ်ခရံာ်နီၢ်ကစၢ်ဒၣ်ကဟဲက့ၤဒီးစီၤပၤတဖၣ်အစီၤပၤ, အိၣ်ဒီးခိၣ်သလုးလၢတၢ်မၤနၢၤအပူၤ, ဒီးပမ့ၢ်ပိာ်အခံဒီးနီၤ နၤယၤပှၤစ့ၢ်ကီးန့ၣ်နီၤ, ပကဘၣ်ထွဲဒီးတၢ်မၤနၢၤတခါအံၤစ့ၢ်ကီးလီၤ. ဘၣ်မနုၤမ့ၢ်ဆဲးကွၢ်ဖဲနီၤ, ဆၢဖိ 15 နီၤ, လံာ်လီၣ်ဖျါခိၣ် 14 ဆၢဖိ 15 ဖဲန့ၣ်, ဒီးကလူးအဂၤတဂၤ ဟဲထီၣ်လၢတၢ်လုၢ်ဟံၣ်ပူၤဒီးကိးပသူထီၣ် လၢအကလုၢ်ဖးဒိၣ် ဆူပှၤလၢအဆ့ၣ်နီၤလၢတၢ်အၢၣ်အလိၤတဂၤန့ၣ်, မၢလီၤနထးဂဲာ်ဒီးကူးတၢ်တက့ၢ်. အဂ့ၢ်ဒ်အံၤ, ကူးတၢ်အနၣ်ရံၣ်ဘၣ်လံ, အဂ့ၢ်ဒ်အံၤ, ဟီၣ်ခိၣ်အဘုဃ့ထီၣ်လံ. ဖဲအံၤန့ၣ်နီၤ, ကူးတၢ်အနၣ်ရံၣ်ဘၣ်လံနီၤ, လဲၤကူးက့ၤနဘုနဟုန့ၣ် အဆၢကတီၢ်ဘၣ်လံနီၤ. မုၢ်တနံၤန့ၣ် အဆၢကတီၢ်ဘၣ်လၢ ကစၢ်ခရံာ်ကဟဲက့ၤလီၤဒီးကူးက့ၤဘုဟုလီၤ. ဒီးပသ့ၣ်ညါစ့ၢ်ကီးလီၤနီၤ, ပလိၣ်ဘၣ်စ့ၢ်ကီးဒီး တၢ်သ့ၣ်ညါနၢ်ပၢၢ်ဖဲတခါလီၤ. ဘၣ်မနုၤဃိလၢနီၤ အဆၢကတီၢ်နၣ်ရံၣ်ဘၣ်လၢ ကလူးဘၣ်ဟဲက့ၤကိးဝဲဒၣ်လဲၣ်. ပသ့ၣ်ညါစ့ၢ်ကီးလီၤနီၤ, တၢ်ချံတၢ်သၣ်တချံလၢပကကိးဘုဟုတဂၤန့ၣ် နဘၣ်ဖှံလီၤဆိအချံအသၣ်, ဒီးကဘၣ်ဒိၣ်ထီၣ်နီၤ, မုၢ်အဘိသ့ၣ်တဖၣ်ကဘၣ်ဒိၣ်ထီၣ်, ဒီးကဘၣ်သူၣ်ထီၣ်သးထီၣ်, အန့ၣ်မးဒီး ပကဟဲကိးဝဲသ့လီၤ. ဒီးတၢ်ဖှံလီၤအချံအဆၢကတီၢ်န့ၣ် ဒိလီၤဝဲဒၣ်လၢ တၢ်မၤလိကစၢ်ကလုၢ်ကထါ, တၢ်သးခုကစီၣ်လၢနၤယၤပှၤပဒိးန့ၢ်ဘၣ်သ့ၣ်တဖၣ်န့ၣ်လီၤ, ဒီးပဒိးန့ၢ်ဘၣ်တၢ်သးခုကစီၣ်အချံအသၣ်လီၤ. တၢ်သးခုကစီၣ်လၢအချံအသၣ်လၢနၤယၤပှၤပဒိးန့ၢ်ဘၣ် ပသ့ၣ်ညါပနၢ်ဟူဘၣ် ပမၤလိဘၣ်လံာ်စီဆှံပူၤသ့ၣ်တဖၣ်အံၤန့ၣ်နီၤ, လံာ်စီဆှံတဲဝဲဒၣ် ဒ်သိးဒီးတၢ်မူၤတၢ်ဘိဒိၣ်အသိးန့ၣ်နီၤ, ကဘၣ်ဒိၣ်လၢပပူၤစ့ၢ်ကီးလီၤ. အဃိန့ၣ် ပကဲဘၣ်ခရံာ်ဖိနၤယၤပှၤသ့ၣ်တဖၣ်န့ၣ် ပကြၢးဒိၣ်ထီၣ်စ့ၢ်ကီးလီၤ. ခရံာ်ဖိလၢမ့ၢ်တဒိၣ်လၢနီၢ်သးဘၣ်န့ၣ်နီၤ, ကသံဝဲန့ၣ်လီၤ. ဒီးမ့ၢ်တဒိၣ်လၢနီၢ်သူၣ်နီၢ်သးဘၣ်န့ၣ် ခီန့ၣ်, ဒ်သိးဒီးတၢ်မူၤတၢ်ဘိမ့ၢ်တဒိၣ်ထီၣ်ဘၣ်ဒီး ကသံဝဲဒၣ်ဒီးတသူၣ်ထီၣ်သးထီၣ်ဘၣ်န့ၣ်နီၤ, ပကဲခရံာ်ဖိ တၢ်ချံတၢ်သၣ်လၢပနၢ်ဟူဘၣ် တၢ်ကစၢ်ယွၤ တၢ်သးခုကစီၣ်လၢပနၢ်ဟူဘၣ်သ့ၣ်တဖၣ် မၤလိဘၣ်လၢလံာ်စီဆှံပူၤသ့ၣ်တဖၣ်န့ၣ်နီၤ, ပမ့ၢ်တဒိၣ်လၢပကိာ်ပူၤဘၣ်န့ၣ်နီၤ, ခီန့ၣ် ပကသံန့ၣ်လီၤ. ပမ့ၢ်တဒိၣ်ထီၣ်ဘၣ်န့ၣ် ခီန့ၣ် ပတသူၣ်ထီၣ်သးထီၣ်ဘၣ်, ဒီးမတၤကဟဲက့ၤကိးက့ၤပှၤလဲၣ်. မ့ၢ်နီၤ. အဃိန့ၣ်နီၤ ကဲဝဲဒၣ်နၤယၤပှၤ ပတၢ်ကွၢ်လီၤက့ၤပတၢ်အိၣ်မူဖဲ ပသ့ၣ်ညါတၢ်ဟီနီၤ, ဟီၣ်ခိၣ်တဘ့ၣ်ပအိၣ်မူဒၣ်ဆၢကတီၢ်န့ၣ် တၢ်အိၣ်ဝဲဒၣ်အါကလုာ်လီၤနီၤ. ပတၢ်မၤလိမၤဒိး ပတၢ်ဖံးတၢ်မၤ မ့ၢ်နီၤ, ပဟံၣ်ဖိဃီဖိ ပကျိၣ်စ့မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့ တၢ်လၢပကဘၣ်နီၤ ကွၢ်ကပၤကပၤ အိၣ်ဝဲဒၣ်အါမးစ့ၢ်ကီးလီၤ. သနာ်က့အဒိၣ်ကတၢၢ်န့ၣ်လီၤ လၢပကိးသးဝဲခရံာ်ဖိ ပပိာ်ခရံာ်ခံသ့ၣ်တဖၣ်န့ၣ်နီၤ, မ့ၢ်ဧါ, ပတၢ်ဒိၣ်လၢနီၢ်သးတပၤန့ၣ် မ့ၢ်ပဒိၣ်ထီၣ်ထဲလဲၣ်. ခရံာ်ဖိတၢ်အိၣ်မူပမ့ၢ်တဒိၣ်ထီၣ်ဘၣ်, ပကမၤအီၣ်မုၢ်ကျိၤဝဲၤကွာ်, ပကမၤအီၣ်ပတၢ်ဖံးတၢ်မၤ, ပတၢ်အိၣ်ဆူၣ်အိၣ်ချ့, ပဟံၣ်ဖိဃီဖိ, ပကၠိပကီၢ်, ပကမၤဖဲလဲၣ်မၤသနာ်က့န့ၣ်နီၤ, လၢပတၢ်ဒိၣ်လၢနီၢ်သးတပၤမ့ၢ်တအိၣ်ဘၣ်န့ၣ်နီၤ, ပတၢ်အိၣ်မူန့ၣ်ကကတၢၢ်ဖဲန့ၣ်လီၤ. ဒီးပတၢ်ဒိၣ်ထီၣ်မ့ၢ်တအိၣ်ဘၣ်ဒီးနီၤ, ပချံသၣ်သူၣ်သၣ်သ့ၣ်တဖၣ်န့ၣ် တဖျါလီၤစ့ၢ်ကီးဘၣ်. ဒီးမုၢ်တနံၤန့ၣ်နီၤ, ပှၤကလူးမ့ၢ်ဟဲဒီးကိးက့ၤဘုအဆၢကတီၢ်န့ၣ်နီၤ, နၤယၤပှၤသ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်တခါလၢကကဲဝဲဒၣ်လၢပှၤကပာ်ကီၤဝဲဒၣ်လၢနီၤ, တၢ်အီၣ်တၢ်အီအဂီၢ်ဘၣ်, ကမ့ၢ်တၢ်တခါလၢပှၤကဒွဲၣ်က့ၤဝဲဒၣ်လီၤ. အဃိန့ၣ် ကစၢ်ခရံာ်ဟ့ၣ်ဝဲတၢ်ဂံၢ်တၢ်ဘါ, ဟ့ၣ်ဝဲတၢ်ဒိတၢ်တဲာ်, ဟ့ၣ်ပှၤဒုးသ့ၣ်ညါက့ၤပှၤဖဲအံၤလၢနီၤ, မုၢ်အိၣ်ဝဲတနံၤနီၤ, ကလူးသ့ၣ်တဖၣ်န့ၣ် ကဟဲကိးဝဲဘုလီၤ. မ့ၢ်နၤယၤပှၤ ချံသၣ်လၢပဒိးန့ၢ် ပနၢ်ဟူဘၣ်တၢ်သးခုကစီၣ် ကစၢ်ကလုၢ်ကထါလၢပသ့ၣ်ညါမၤလိဘၣ်သ့ၣ်တဖၣ်န့ၣ်နီၤ, မ့ၢ်အဒိၣ်လၢပပူၤထဲလဲၣ်, မ့ၢ်အဒိၣ်လၢပပူၤလံဧါ, မ့ၢ်အသူၣ်ထီၣ်သးထီၣ်အိၣ်စ့ၢ်ကီးဧါ, မ့ၢ်ပသူၣ်ပသးထီၣ်စ့ၢ်ကီးဧါ. အဃိပကကွၢ်လီၤက့ၤပတၢ်အိၣ်မူတဂၤတဂၤ, ဒ်ကစၢ်ခရံာ်နီၢ်ကစၢ်ဒၣ်ဝဲ ဟ့ၣ်ပၠးဝဲအဒိအတဲာ်လၢအကစၢ်တၢ်အိၣ်မူ, ပဟဲအိၣ်မူလၢဟီၣ်ခိၣ်ချၢတဘ့ၣ်အသိးန့ၣ်လီၤ. မ်ပကမၤပိာ်ထွဲအခံ, ပကဒိၣ်ထီၣ်လၢအပူၤ အဂ့ၢ်လဲၣ်ပသ့ၣ်ညါလီၤ. ဒီးအဝဲကမၤလၢပှဲၤဘၣ်လီၤ. ပတၢ်ဒိၣ်ထီၣ်အါစှၤဘျီ ပအိၣ်ဒီးတၢ်လီၤဃံၤသ့ၣ်တဖၣ်လီၤ. အါစှၤဘျီန့ၣ် ပတလၢတပှဲၤဘၣ်. ပကလီၤဃံၤတၢ်ဟီသနာ်က့ဃီန့ၣ် အဝဲကဟ့ၣ်ပှၤတၢ်ဂံၢ်တၢ်ဘါ, အဝဲကမၤလၢထီၣ်ပှဲၤထီၣ်ပတၢ်အိၣ်မူကယီကယီ တဆီဘၣ်တဆီတနံၤဘၣ်တနံၤလီၤ. အဃိကိးနံၤဒဲးန့ၣ် ပကစးထီၣ်တၢ်အိၣ်မူဒီး, ပကစးထီၣ်ပတၢ်အိၣ်မူဒီး ပကဒိးသန့ၤထီၣ်က့ၤပသးလၢအီၤ, အဂ့ၢ်န့ၣ်မးဒီး, အဃိန့ၣ် ပတၢ်အိၣ်မူန့ၣ် ကဒိၣ်ထီၣ်ဒီးပကလၢထီၣ်ပှဲၤထီၣ်လၢအပူၤသ့ဝဲဒၣ်လီၤ. အဃိမ်ကစၢ်ကဆိၣ်ဂ့ၤပှၤ, မ်ကစၢ်ကလဲၤအီၤဒီးပှၤ ကဟ့ၣ်ပှၤတၢ်အိၣ်မူလၢအဂ့ၤကတၢၢ် ဒ်သိးပကဒိၣ်ထီၣ်လၢအဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးလီၤ. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, မုၢ်ယဲၢ်နံၤတၢ်မၤလိအခိၣ်တီ ကွဲးန့ၢ်ပှၤလၢ တၢ်ချံကိးဖျၢၣ်ဒဲး ဒုးအိၣ်ထီၣ်တၢ်ကူးဘၣ်က့ၤတမံၤ. ပမ့ၢ်ကွၢ်က့ၤဖဲလီၣ်ဖျါအဆၢဖးဒိၣ် 14, ပကထံၣ်ဘၣ်ဝဲဒၣ်လၢ တၢ်ကူးဘုဖဲအံၤန့ၣ် အိၣ်ဝဲဒၣ်ခံမံၤ, တၢ်ကူးဘုလၢအဂ့ၤတခါန့ၣ် ဒိလီၤဝဲဒၣ်ပှၤတီဝါလိၤ, ဒီးတၢ်ကူးစပံးလၢအတဂ့ၤဘၣ်တခါန့ၣ် ဒိလီၤဝဲဒၣ် ပှၤတတီတလိၤဘၣ် ဒီးပှၤလၢအလီၤမၢ်. အဃိန့ၣ် အဆၢကတီၢ်ဘၣ်ဝဲခံခါလၢာ်လၢ တၢ်ကဘၣ်ဟဲကူးက့ၤန့ၣ်လီၤ. တၢ်ချံလၢတၢ်ဖှံလီၤန့ၣ် ဒိၣ်တခိၣ်ပဝဲလၢာ်လံ. ဖဲပသ့ၣ်ညါဝဲဒၣ်လၢ မ့ၢ်ဝဲဒၣ်ပှၤတီဝါလိၤဒီးပှၤတတီတလိၤဘၣ် တၢ်စံၣ်ညီၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ကဒီးလၢလီၣ်ဖျါအဆၢဒိၣ် 14 အဆၢဖိ 18 န့ၣ် ပကထံၣ်ဝဲဒၣ်လၢကလူးလၢကဟဲကူးက့ၤတၢ်တဂၤအံၤန့ၣ်လီၤ. အိၣ်ဝဲဒၣ်ဒီးအစိကမီၤလၢမ့ၣ်အူအဖီခိၣ်, ဒီးမ့ၢ်စ့ၢ်ကီးကလူးတဂၤလၢအဟ့ၣ်လီၤတၢ်ကလုၢ်လၢကစၢ်ယွၤအတၢ်စံၣ်ညီၣ်လၢလီၢ်ခံကတၢၢ်လၢမ့ၣ်အူန့ၣ်လီၤ. လီၢ်ဖျံးဒိၣ်မး လၢတၢ်စံၣ်ညီၣ်အဆၢကတီၢ်အံၤလီၤ. ပမ့ၢ်ကွၢ်လၢ အဝဲတၢ်ကူးဘုအဆၢကတီၢ်အံၤ ဖျါဝဲဒၣ်လၢပသ့ၣ်ညါဝဲဒၣ်လၢတၢ်ဒဲးဘးသ့ၣ်တဖၣ်အံၤ ထီၣ်ဘးလၢယွၤအအိၣ်, တၢ်ဒဲးဘးသ့ၣ်တဖၣ်အံၤ အၢဝဲသီဝဲ, ဒီးလဲၤတလၢကွံာ်ယွၤအတၢ်သးကညီၤ. အဃိန့ၣ် တၢ်ကဟဲစံၣ်ညီၣ်က့ၤအီၤ အဆၢကတီၢ်ဘၣ်လံန့ၣ်လီၤ. တၢ်မၤလိတနံၤညါယမၤလိဘၣ် အဝဲဟ့ၣ်ပှၤတၢ်အဒိလၢ စပံးသၣ်အံၤဂီၤထီၣ်လံ, အဆၢကတီၢ်ဘၣ်ဝဲဒၣ်လၢတၢ်ကကူးအီၤလံ. ဒီးအဆၢကတီၢ်ဖဲန့ၣ် ပကသ့ၣ်ညါဝဲဒၣ်စ့ၢ်ကီးလီၤ. ကစၢ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကလီၣ်ဖျါထီၣ်ယွၤအက့ၢ်အဂီၤ, တၢ်သးကညီၤအက့ၢ်အဂီၤ, တၢ်အဲၣ်တၢ်ကွံ, တၢ်သူၣ်ကညီၤသးကညီၤ, ဒီးတၢ်အဲၣ်လၢအဘၣ်တၢ်တ့သ့ၣ်တဖၣ်အမဲာ်ညါန့ၣ်လီၤ. မ့ၢ်ပှၤအၢပှၤသီသ့ၣ်တဖၣ်အံၤန့ၣ် အဝဲသ့ၣ် တၢ်သူၣ်လီသးကွံသ့ၣ်တဖၣ်ကအိၣ်ထီၣ်, တၢ်ဆၢန့ၢ်တၢ်, တၢ်သူၣ်က့သးကါ, ဒီးတၢ်သးဟ့တၢ်သ့ၣ်တဖၣ် ကပာ်ဖျါဝဲဒၣ်န့ၣ်လီၤ. အဃိန့ၣ် ပကမ့ၢ်ပှၤဖဲလဲၣ်တကလုာ်လဲၣ်. ပကမ့ၢ်ပှၤတဂၤလၢ လီၣ်ဖျါလီၤယွၤအက့ၢ်အဂီၤ, ယွၤတၢ်အဲၣ်တၢ်ကွံ, ဒီးတၢ်အဲၣ်ပှၤလၢပဃၢၤ, ဒီးမ့တမ့ၢ်တခီ ပကမ့ၢ်ပှၤအၢပှၤသီတဒူၣ်လၢ သူၣ်လီသးကွံတၢ်လၢဟီၣ်ခိၣ်တဘ့ၣ်အံၤ, ဒီးသူၣ်က့သးကါတၢ်, ဒီးသူၣ်ဟ့သးဟ့တၢ်လၢဟီၣ်ခိၣ်တဘ့ၣ်အံၤန့ၣ်လီၤ. ကစၢ်ယွၤန့ၣ် အမူဒါလၢ အဆှၢလီၤအဖိခွါလၢဟဲဟ့ၣ်လီၤ ဟဲပှ့ၤဝဲ, ဟဲသံလၢထူၣ်စုညါအလိၤ, အမူဒါန့ၣ် အဝဲမၤဝဲလၢလၢပှဲၤပှဲၤလီၤ. ဖဲတၢ်သံကွၢ်အိၣ်ဝဲလၢ ကစၢ်ယ့ၣ်ၡူးခရံာ် ကဘၣ်မၤကဒီးထဲလဲၣ်ညါလဲၣ်, ဒ်သိးပကန့ၢ်တၢ်ကီၢ်ခဲန့ၣ် အဝဲမၤဝဲလၢအဂ့ၤကတၢၢ်လံ. ပဝဲသ့ၣ်အိၣ်တ့ၢ်ဒၣ် ပဝဲသ့ၣ်နၤယၤပှၤလီၤ. အဝဲ ယွၤတၢ်သးကညီၤသ့ၣ်တဖၣ်အံၤ မၤစၢၤပှၤတသ့လၢၤဘၣ်နီၤ. ပမ့မ့ၢ်ပှၤလၢ အဝဲအဂ့ၢ်လိာ်ဝဲဒၣ် ယွၤအသးမုၢ်စီဆှံ တဘျီဘၣ်တဘျီ, ဒီးမၤကမၣ်က့ၤတၢ် ဒီးဂ့ၢ်လိာ်သးမုၢ်စီဆှံအဘျီဘျီတဖၣ်ဘျီဘျီ, ယွၤတၢ်သးကညီၤသ့ၣ်တဖၣ်န့ၣ် ကလဲၤတလၢကွံာ်ပှၤန့ၣ်လီၤ. အဃိန့ၣ် ပကသမံသမိးလီၤက့ၤပသး ဖဲပအိၣ်မူလၢဟီၣ်ခိၣ်တဘ့ၣ်အခါ ပကကဲဘုလၢအဂ့ၤတခါ, မ့မ့ၢ်တခီ ပကကဲစပံးလၢအတဂ့ၤဘၣ်တခါ, ဒီးပကသ့ၣ်ညါဝဲဒၣ်န့ၣ်လီၤ. တၢ်ဆၢကတီၢ်မ့ၢ်တုၤဒီး ပဝဲသ့ၣ်တဖၣ်န့ၣ် တၢ်ကဘၣ်တၢ်စံၣ်ညီၣ်ပှၤန့ၣ်လီၤ. ပကအိၣ်ပလီၢ်ပသး လၢမုၢ်နံၤခံကတၢၢ် လၢ မ်ပကမ့ၢ်ဘုလၢအဂ့ၤတကလုာ်တက့ၢ်. ဒီးဖဲအံၤ တၢ်သံကွၢ်အိၣ်ဝဲစ့ၢ်ကီးလီၤနီၤ. ဘၣ်မနုၤဃိလၢအရ့ဒိၣ်ဒိၣ်မးလၢပကသ့ၣ်ညါ နီၤဖးဝဲဒၣ် တၢ်ဂ့ၤဒီးတၢ်တဂ့ၤဘၣ်န့ၣ်လဲၣ်. မ့ၢ်ပကဘၣ်နီၤဖးစ့ၢ်ကီး ပကဘၣ်နီၤဖးအီၤဒ်လဲၣ်. အဃိန့ၣ် ပကအိၣ်မူဒ်လံာ်စီဆှံပာ်ဖျါဝဲ, ပကအိၣ်မူဒီးပကကဲထီၣ်ဘုလၢအဂ့ၤတကလုာ်, ဒီးအန့ၣ်မးဒီး ပကန့ၢ်ဘၣ် အဝဲတၢ်ဂ့ၤခီၣ်က့ၤ, ဒီးပကန့ၢ်ဘၣ်ယွၤအတၢ်သးကညီၤန့ၣ်လီၤ. တၢ်ဘျုး. ဂ့ၤလံ ပတၢ်မၤလိဒီးကတၢၢ်ဝဲဒၣ်ဖဲန့ၣ်လီၤ. လၢအလီၢ်ခံကတၢၢ်န့ၣ် ယအဲၣ်ဒိးတဲဒၣ်ဒ်လဲၣ်ဃီလဲၣ်န့ၣ်, တၢ်သ့ၣ်ညါတၢ်ကူၣ်တၢ်ဆး ဒီးနီၢ်သးအတၢ်အိၣ်အသးခံမံၤလၢအန့ဆၢၣ်အတၢ်သိၣ်တၢ်သီန့ၣ်, အမ့ၢ်ဝဲဒၣ် ခီဖျိတၢ်ကွၢ်ထံဆိကမိၣ်အဃိ ပဆီတလဲကွံာ်သးန့ၣ်လီၤ. ပမ့ၢ်တကွၢ်ထံဆိကမိၣ်ဘၣ်န့ၣ်ဒီး ပတၢ်အိၣ်မူမ့ၢ်ဆီတလဲသးတသ့ဘၣ်. ပမ့ၢ်ကွၢ်ကဒါအံၤ ပပှၤကညီန့ၣ် အန့ဆၢၣ်န့ၣ် ကဂ့ၤဒိၣ်န့ၢ်ဒံး အပတီၢ်လၢ အလၢအပှဲၤတ့ၢ်လၢညါန့ၣ်တသ့ဘၣ်. အိၣ်ဒၣ်ထဲလၢကအၢထီၣ်ကလီၤရၢလီၤစၢၤန့ၣ်လီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်အတၢ်မၤစၢၤဘၣ်န့ၣ်ဒီး ပနီၢ်ကစၢ်ဒၣ်ဝဲလၢပဂံၢ်ပဘါန့ၣ် ပဆီတလဲတၢ်အိၣ်မူတသ့ဘၣ်. လၢတၢ်န့ၣ်အဃိန့ၣ် ပလိၣ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်ဂံၢ်တၢ်ဘါ တၢ်စိတၢ်ကမီၤ ဒ်သိးကဆီတလဲပှၤအဂီၢ်န့ၣ်လီၤ. ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ်ဒီး ကမ့ၢ်ဝဲဒၣ် တၢ်အိၣ်မူလၢဘၣ်တၢ်ဘၣ်ယွၤအသး ကမ့ၢ်စ့ၢ်ကီးတၢ်သးခုကဒိၣ်ကတၢၢ်လၢပဂီၢ်န့ၣ်လီၤ. ယနာ်လၢတၢ်မၤလိတနံၤညါအံၤ ကကဲဘျုးလၢနသုဂီၢ်န့ၣ်လီၤ. စံးဘျုးဘၣ်ပှၤလၢနီၤလီၤခီလီၤတၢ်မၤလိသ့ၣ်တဖၣ်န့ၣ်လီၤ. စံးဘျုးဘၣ်နသုလၢဒိကနၣ်တၢ်ကစီၣ်န့ၣ်လီၤ. တၢ်မၤလိတနွံညါအံၤန့ၣ် မ့ၢ်ကဲဘျုးဘၣ်နသုန့ၣ်ဒီး ဝံသးစူၤနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ခဲကနွံတၢ်မၤလိအခိၣ်တီန့ၣ်မ့ၢ်ဝဲ တၢ်သးခုကစီၣ်အထူအယိာ်, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.